ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တဂီၤညါအံၤ ယဟံးန့ၢ်ကဒီးဝဲတၢ်ကစီၣ်တခါ လၢယိၤအတၢ်ကစီၣ်သန့တခါနီၤ, Thai PBS Online အဝဲကွဲးလီၤတၢ်ကစီၣ်တခါအံၤဖဲတၢ်တဂီၤညါအံၤလီၤ. ဖဲ 3 1 2023 ဖဲဂီၤခီ 7 နၣ်ရံၣ် 44 ပနံးန့ၣ်လီၤ. အတၢ်ကစီၣ်တခါအံၤအခိၣ်တီကွဲးဝဲဒၣ် อิสราเอลโจมตีเลบานอน สังหารผู้นำอาวุโสฮามาส နီၤ, တဲဝဲဒၣ်လၢအံၣ်စရ့လးခးလီၤဝဲဒၣ်ကျိဖးဒိၣ် ဆူ Lebanon အကီၢ်, ဒီးအတၢ်ခးလီၤတဘျီညါအံၤန့ၣ် လဲၤဘၣ်သံဝဲဒၣ် Hamas အခိၣ်အနၢ်ဖးဒိၣ်တဂၤကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ဒီးပထံၣ်ဘၣ်လၢ Hamas န့ၣ်ဒီး အခိၣ်အနၢ်သ့ၣ်တဖၣ်န့ၣ် စးထီၣ်လၢအဝဲလဲၤဆဲးတိဝဲဒၣ်အံၣ်စရ့လးနီၤ, ဖဲလါထီၣ် 7 သီ October မဟိတနံၣ်န့ၣ်နီၤ, ဒီးပထံၣ်ဘၣ်လၢဖဲန့ၣ်န့ၣ်ဒီး အံၣ်စရ့လးမၤကၣ်ကဒါက့ၤအီၤဒုး န့ၢ်ဂံၢ်န့ၢ်ဘါကျၢၤသူၣ်ကျၢၤသးက့လီၤ. အခိၣ်အနၢ်သ့ၣ်တဖၣ်န့ၣ်ဒီး ကဲထီၣ်က့ၤတၢ်မုၢ်လံၤတၢ်မုၢ်ဃၢ် တရဲမၤခးတဂၤဝံၤတဂၤ တဂၤဝံၤတဂၤနီၤ, အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်နစးထီၣ်ဆိတၢ်န့ၣ်ဒုးနီၤ, အခီပညီနမ့ၢ်ဘူၣ်တၢ်နစးထီၣ်ဆိတၢ်န့ၣ်နီၤ, တၢ်လၢနကဘၣ်ထံၣ်အီၤန့ၣ် နကဘၣ်တူၢ်အီၤန့ၣ်လီၤ. အခီပညီအဝဲအံၤ တၢ်မၤကၣ်ကဒါက့ၤနၤ နတူၢ်ကဘၣ်န့ၣ်နီၤ, ခီဖျိလၢနလဲၤဆဲးတိဆိပှၤကညီ နလဲၤဃ့စ့ၣ်ခီဆိပှၤကညီနီၤ, အဃိသတးဒီးအဝဲအံၤ ဖဲမဟါတနံၤ သံလီၤစှၤကဒီးဝဲဒၣ်တဂၤလံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်ခိၣ်တီဖီလာ်တဲဝဲဒၣ် အံၣ်စရ့လးသူဝဲဒၣ် drone နီၤ, တမ့ၢ်လၢခးလီၤကျိဖးဒိၣ်လိၤလိၤဘၣ်နၤဧၢ, သူဝဲဒၣ် drone, drone တခါအံၤန့ၣ် အဝဲဒၣ် ပၣ်ဃုာ်စ့ၢ်ကီးဝဲဒၣ်ဒီးကျိချံနီၤ, ကျိဖးဒိၣ်အချံ လဲၤတၢၤလီၤဝဲဒၣ်နီၤ, လဲၤယူၤခးလီၤဝဲဒၣ်တၢ်လၢ အဝဲ Lebanon အကီၢ်နီၤ, လၢဝ့ၢ်ကိးဝဲဒၣ် Beirut လၢဝ့ၢ်အဃၢၤတစဲးဖိ တဲဝဲဒၣ်လၢတၢ်ဆၢလး, ဒီးတဲဝဲကျိဖးဒိၣ်လီၤတဲာ်အလီၢ်န့ၣ် ဘၣ်သံဝဲဒၣ်ပှၤဃုဂၤနီၤ, ဒီးလၢပှၤဃုဂၤအကျါန့ၣ် တၢ်ကစီၣ်တဲဝဲဒၣ်လၢပၣ်ဃုာ်စ့ၢ်ကီးဝဲဒၣ်ဒီး Hamas အခိၣ်ဒိၣ်နီၣ်ထီလၢပှၤကျါတဂၤစ့ၢ်ကီးန့ၣ်လီၤ. မ့မ့ၢ်ပှၤသံလၢ Gaza နီၤ, လၢအံၣ်စရ့လးခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ, ပျၢ်လီၤဝဲဒၣ်သုးသ့ၣ်တဖၣ်မ့ၢ်ဂ့ၤန့ၣ် ခဲခါအံၤန့ၣ် တဲဝဲဒၣ် သံတစှၤန့ၢ်ဒံးအဂၤ 220000 လံဘၣ်. အဝဲအံၤန့ၣ်ဒီးမၤတဘၣ်ဘၣ်နီၤ, ဒ်သိးယတဲဖဲအတိခိၣ်န့ၣ်လီၤ, တၢ်နလဲၤဃ့စ့ၣ်ခီဆိပှၤကညီနီၤ, နသ့ၣ်ညါတၢ်လၢအံၣ်စရ့လးန့ၣ် နမ့ၢ်လဲၤဆဲးတိန့ၣ် အကတၢၢ်တညီဘၣ်နီၤ, ကဘၣ်မၤကၣ်ကဒါက့ၤနၤလီၤ. အဃိသတးဒီးန့ၣ် နဘၣ်တူၢ်တၢ်လၢနစးထီၣ်တၢ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤနီၤ, ဖဲတဂီၤညါအံၤတဲဝဲ 3 1 2024 နီၤ, ထံဂုၤကီၢ်ဂၤအတၢ်ကစီၣ် ပာ်ဖျါထီၣ်ဝဲဒၣ်ဒ်အံၤ, တၢ်တခါအံၤန့ၣ် အဝဲစးထီၣ်ဆိဝဲဒၣ်လၢ တၢ်ဘၣ်ဒိဘၣ်ထံးလၢ Gaza တကပၤနီၤ, ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပှၤမၤစၢၤတၢ်နီၤ Palestine သ့ၣ်တဖၣ်န့ၣ် အဝဲဒၣ် မၤခွဲးသိၣ်ခွဲးပျီကွံာ်ဝဲဒၣ်နီၤ, တၢ်ကမူၣ်တၢ်ကဖ့နီၤ, ဒၢးက့ဒၢးခီ တၢ်ဟးဂူာ်ဟးဂီၤ လၢဒၢးသ့ၣ်တဖၣ်ဘၣ်တၢ်ခးလီၤပှီၢ်ကွံာ်အီၤနီၤ, တၢ်လီၢ်န့ၣ်လၢ Khan Younis လၢအအိၣ်ဝဲဒၣ်လၢ Gaza အတၢ်ပၢတကပၤန့ၣ်နီၤ, ခီဖျိလၢအံၣ်စရ့လးလဲၤခးလီၤဝဲဒၣ်ကျိဖးဒိၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤသံပှၤဘၣ်ဒိတဘျုးဂၤညါနီၤ, ဒီးတၢ်လီၢ်တၢ်ကျဲတနီၤနီၤန့ၣ် တဲဝဲဒၣ် မ့ၢ်စ့ၢ်ကီးဝဲဒၣ်ပှၤလဲၤအိၣ်ကဒု ပှၤစံၣ်တၢ်ဒုးအလီၢ်အကျဲန့ၣ်လီၤ. တဲဝဲဒၣ်ဒ်န့ၣ်နီၤ, အဃိသတးဒီးန့ၣ်ဒီး တဲဝဲလၢ Gaza တကပၤဃီန့ၣ် အဝဲပာ်ဖျါထီၣ်ဝဲဒၣ်နီၤ, လၢ 24 နၣ်ရံၣ်အတီၢ်ပူၤန့ၣ် အံၣ်စရ့လးလဲၤခးလီၤဝဲဒၣ်တၢ်ခဲလၢာ် 15 ဘျီ, အခီပညီန့ၣ် ယဆိကမိၣ်သးကဘၣ်မ့ၢ်ဖဲမဟါတနံၤဖဲလါထီၣ် 2 သီနီၤ, ဖဲ 2 သီသ့တနံၤကျၢၤအတီၢ်ပူၤန့ၣ် အံၣ်စရ့လးလဲၤခးလီၤဝဲဒၣ်တၢ်လၢ Gaza န့ၣ် 15 ဘျီ, ဒီးဘၣ်သံဝဲဒၣ်နီၤ, ပှၤဖဲန့ၣ်န့ၣ် 207 ဂၤ, အဃိသတးဒီးန့ၣ် တဲဝဲဒၣ်စးထီၣ်လၢအံၣ်စရ့လးနီၤ ခးလီၤဝဲဒၣ်တၢ်လၢ Gaza အတၢ်လီၢ်တၢ်ကျဲပူၤန့ၣ်ဒီး ခဲခါအံၤတဲဝဲပှၤသံခဲလၢာ်န့ၣ် ဒ်သိးဒီး Palestine ပှၤမၤစၢၤတၢ်သ့ၣ်တဖၣ်တၢ်မၤနီၣ်မၤဃါန့ၣ် တဲဝဲပှၤသံဝဲဒၣ်အဂၤ 22,185 ဂၤလံနီၤ, မ့မ့ၢ်ပှၤဘၣ်ဒိဘၣ်ထံးန့ၣ် ဒုးတဲဝဲဒၣ်တစှၤန့ၢ်ဒံးအဂၤ 57,000 ဘၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်ဟူးတၢ်ဂဲၤ ဖဲမဟါတနံၤ ဒီးပှၤသံအနီၣ်ဂံၢ်နီၣ်ဒွး ဒီးပှၤဘၣ်ဒိသ့ၣ်တဖၣ်အနီၣ်ဂံၢ်နီၣ်ဒွးန့ၣ်လီၤ. ကဲ မ့မ့ၢ်ကဒါက့ၤလၢ Beirut လၢ Lebanon တကပၤခီန့ၣ်ဒီး တၢ်ကစီၣ် ကွဲးဖျါထီၣ်ဝဲဒၣ်ဒ်အံၤ, ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ် လဲၤဝဲဒၣ်ဆူ ဟံၣ်တဖျၢၣ်အပူၤ တၢ်သူၣ်ထီၣ်တတီၤ, တဲဝဲဒၣ်လၢတၢ်သူၣ်ထီၣ်တတီၤ လၢအအိၣ်ဝဲဒၣ် Beirut အဆၢလၢ် လၢဝ့ၢ်ဃၢၤတစဲးဖိ လၢ Lebanon အကီၢ်န့ၣ် တဲဝဲဒၣ်တၢ်သူၣ်ထီၣ်တဖျၢၣ်အံၤန့ၣ် ဘၣ်တၢ်စူးထံးဝဲဒၣ်ဒီး မ့ၣ်ပိၢ်ဖးဒိၣ်ဖဲန့ၣ်န့ၣ် တၢ်ကစီၣ်တနီၤနီၤန့ၣ် တဲဝဲဒၣ်လၢ drone missile ခဲလၢာ်န့ၣ်သၢဖျၢၣ်, တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, စူးထံးလီၤဝဲဒၣ်ဖဲတၢ်သူၣ်ထီၣ်တဖျၢၣ်န့ၣ်အဖီခိၣ်န့ၣ် အဃိသတးဒီး တဲဝဲဒၣ်တၢ်ခးလီၤဝဲဒၣ် missile တဘျီညါအံၤဒီး drone န့ၣ် ဘၣ်သံဝဲဒၣ်ပှၤခဲလၢာ်န့ၣ်ဃုဂၤ ဒီးလၢပှၤဃုဂၤအကျါအံၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Hamas အခိၣ်ဒိၣ်တဂၤ အမံၤလၢ Saleh al-Aruri ပၣ်ဃုာ်ဝဲဒၣ်လၢပှၤကျါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်ပှၤဝဲအံၤန့ၣ် အဝဲဒၣ် မ့ၢ်ဝဲဒၣ် ခီနီ တဲဝဲ รองผู้นำฝ่ายการเมือง ဘၣ်ဃးလၢထံဂ့ၢ်ကီၢ်ဂ့ၢ်တကပၤ, ဒီးအဝဲဘၣ်ဃးစ့ၢ်ကီးဝဲဒၣ်ဒီး ဒုးယၤကိးဝဲဒၣ် al-Qassam အသုးခိၣ်ဖးဒိၣ်တဂၤ အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် လၢအဝဲအတၢ်သံဃုဂၤအကျါန့ၣ် ပၣ်ဃုာ်ဝဲဒၣ်ဒီး မ့ၢ်ကီးယတဲမ့ၢ်ကီး Saleh al-Aruri တဂၤ, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးပှၤခိၣ်ဒိၣ်နီၤထီ လၢ Hamas ဒုးယၤတကပၤခံဂၤ ပၣ်ဝဲဒၣ်လၢပှၤကျါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် လၢ အဝဲဒၣ် Lebanon အပဒိၣ်တဂၤ အဝံသးစူၤအကီၢ်ခိၣ်ဃီ นายกรัฐมนตรี Lebanon အကီၢ်ခိၣ်အမံၤလၢ Najib Mikati ယဖးမ့ၢ်ကမၣ်ဝံသးစူၤ အဝဲပာ်ဖျါထီၣ်ဝဲ တဲဝဲတၢ်မၤသံဝဲဒၣ် al-Aruri တဘျီညါအံၤ လၢ Lebanon အကီၢ်အံၤန့ၣ် အဝဲအံၤန့ၣ် တဲဝဲဒၣ် မ့ၢ်ဝဲ အံၣ်စရ့လးအတၢ်ကူၣ်ထီၣ်ဖးလီၤလၢကထုးဃီၤဝဲဒၣ် Lebanon ဆူတၢ်ဒုးတဘျီညါအံၤအကျါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်နမၤဘၣ်ဝဲလဲၣ်, နတဲလၢနတဘၣ်သးဒုးအံၣ်စရ့လးဘၣ်, ဘၣ်ဆၣ်န့ၣ်ဒီးပှၤလၢအကၠီၣ်တၢ်စုကဝဲၤ Hezbollah လၢအအိၣ်လၢနထံနကီၢ်သ့ၣ်တဖၣ် တၢ်စဲးခီအံၣ်စရ့လးကိးမုၢ်နံၤက့ဒီး မၤဘၣ်ဝဲလဲၣ်, တၢ်ပှၤအိၣ်လၢနကီၢ်ပူၤ ပှၤခးဂီၤတၢ်န့ၣ်ဒုး ပှၤကဘၣ်ခးကၠိကဒါက့ၤနၤဝဲ, အဝဲန့ၣ်အလီၢ်အိၣ်လီၤ မၤတဘၣ်ဘၣ်, နဘၣ်တူၢ်လီၤ. နတဲလၢပှၤအဲၣ်ဒိးထုးဃီၤနၤဒုးတမ့ၢ်ဘၣ်. မ့မ့ၢ်က့လၢပှၤလၢအကၠီၣ်တၢ်စုကဝဲၤ Hezbollah အိၣ်လၢနထံနကီၢ်ပူၤလၢ Lebanon အကီၢ် န control အီၤမ့ၢ်န့ၢ် နတြီအီၤမ့ၢ်န့ၢ် ခးတဂ့ၤန့ၣ်ဒုး တမ့ၢ်လၢအံၣ်စရ့လးကခးဆၢနၤဘၣ်ယဲ. အအံၤတတၢ် အဝဲပာ်ဖျါထီၣ်ဝဲဒၣ်တၢ်သးတဖျၢၣ်ဃီဒီး Hamas ဒီး Hezbollah ဒီး Hamas န့ၣ်ဒီး အိၣ်ဒီးသးတဖျၢၣ်ဃီလီၤဒီး အဃိသတးဒီးပှၤခး Hamas ဒ်သိးဒီးပှၤခး Hezbollah လီၤ တဲဝဲ. အဃိသတးဒီးန့ၣ် အဝဲကီၢ်ခိၣ်တဂၤအံၤ တဲတၢ်ဒ်ယဆိကမိၣ်တၢ်တဘၣ်ဘၣ်, Najib အတၢ်ကတိၤအံၤတဘၣ်ဘၣ်. မ့မ့ၢ်က့လၢပှၤမ့ၢ်တလဲၤဆဲးတိဆိအံၣ်စရ့လးဘၣ်န့ၣ် လီၤတံၢ်လီၤ, အံၣ်စရ့လးတစးထီၣ်ဆိတၢ်ဒုးဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့မ့ၢ်လၢ Iran တကပၤခီန့ၣ် အဝဲပာ်ဖျါထီၣ်ဝဲဒၣ် Iran အထံဂုၤကီၢ်ဂၤ အဝဲၤကျိၤခိၣ် တဂၤဃီလၢပှၤစံၣ်လ့လၢာ်လဲၤလူၤ စးထီၣ်လၢအံၣ်စရ့လး အဝဲစးထီၣ်လၢ Hamas လဲၤဆဲးတိအံၣ်စရ့ဝံၤအလီၢ်ခံန့ၣ် ပှၤတၢ်တဂၤအံၤဘၣ်ကိၢ်ဘၣ်ဂီၤတၢ်ဒိၣ်မးက့ၤ အဝဲထီဒါဝဲဒၣ်အံၣ်စရ့လးအတၢ်ခးလီၤဝဲဒၣ် Lebanon Beirut အဝ့ၢ်တဘျီညါအံၤန့ၣ် အဝဲတဲဝဲတၢ်မၤသံအဘျီဝဲအံၤန့ၣ် မ့ၢ်ဝဲဒၣ် Zionist အတၢ်ဖံးတၢ်မၤလီၤ. အဝဲအံၤန့ၣ် တဲဝဲဒၣ် မ့ၢ်ဝဲတၢ်လုၢ်သ့ၣ်ခါပတာ်ပှၤ ထံပှၤကီၢ် အခီပညီန့ၣ် အဲၣ်ဒိးတဲဝဲဒၣ် မ့ၢ်တၢ်လုၢ်သ့ၣ်ခါပတာ်ဝဲဒၣ် Lebanon အကီၢ် အတၢ်သဘျ့ အတၢ်လီၢ်တၢ်ကျဲန့ၣ်လီၤ. ခီပညီန့ၣ် အဲၣ်ဒိးတဲဝဲဒၣ်လၢ နမၤတၢ်တခါအံၤ တလၢဘၢထ့လံ, တဘၣ်လၢၤဘၣ်, တၢ်ဒုးတၢ်ယၤန့ၣ် နလဲၤဒုးအိၣ်ထီၣ်လၢပှၤဂၤထံပှၤဂၤကီၢ်သ့ဒ်လဲၣ်. တၢ်အခံပူၤတဆူဃီယ့လီၤ. အဃိသတးဒီးတကမၣ်ဘၣ် လၢအသုဝဲသ့ၣ်တဖၣ်ကအိၣ်ဃူလိာ်သးန့ၣ် တမံၤဂ့ၤတလၢ်ဂ့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အံၣ်စရ့လးတဟဲပာ်ဖျါထီၣ်တၢ်နီတမံၤဘၣ်. ဘၣ်ဆၣ်နာ်က့ဒီးစံးဒၣ်တၢ်ဝဲထဲတခါလီၤ. လၢအကတၢၢ်န့ၣ် တၢ်ကစီၣ်တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် ready ဃာ်သးထီဘိလီၤ လၢတၢ်ဒုးဖဲလဲၣ်တတီၤလဲၣ်လၢကကဲထီၣ် လၢကမၤဘၣ်ဒိအံၣ်စရ့လးန့ၣ် အံၣ်စရ့လးတဲဝဲဒၣ် ပ ready ဃာ် ပခိးတူၢ်လိာ်တၢ်ဒုးကိးမံၤဒဲးလီၤ. ကွၢ်ဖဲကဟဲပၢၢ်ထီၣ်တမံၤမံၤန့ၣ် တဲဝဲဒၣ် အဃိသတးဒီးန့ၣ် မ့မ့ၢ်တၢ်လၢအရ့ဒိၣ်ကတၢၢ်လၢဆၢကတီၢ်နၣ်ရံၣ်ခါအံၤန့ၣ် အံၣ်စရ့လးတဲဝဲဒၣ်လၢ ပကဘၣ်မၤလီၤပှီၢ်ကွံာ်ဝဲဒၣ် Hamas အတၢ်ပၢတၢ်ပြး မ့မ့ၢ်လၢအဂံၢ်ဃီန့ၣ် ပကဘၣ်ထုးထီၣ်တၢၤကွံာ်အီၤခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ Thai PBS ပာ်ဖျါထီၣ်ဝဲဒၣ်. ယအိၣ်ဒီးတၢ်ကစီၣ်လၢအဂၤသ့ၣ်တဖၣ်တစဲးကဒီးနီၤ, ဖဲမဟါတနံၤ ဖဲလါထီၣ် 2 သီ 2024 န့ၣ် ပှၤကွဲးလီၤတၢ်လၢ X အပူၤတဂၤအမံၤလၢ အံကီ Sachko အဝဲဒၣ်အမံၤဒ်န့ၣ် အဝဲကွဲးဝဲဒၣ် တဲဝဲဒၣ် Russia ယိၤတဲဝဲဒၣ်လၢ ระบบป้องกันภัยทางอากาศของรัสเซีย တၢ်လၢ Russia န့ၣ် အဝဲအိၣ်ဒီးအကျိဖးဒိၣ်တခါနီၤ လၢ ပကတဲဒ်လဲၣ် အိၣ်လၢကါဖးဒိၣ်အလီၢ်ခံန့ၣ် လၢအပျီၤဖးထီဒူၣ်န့ၣ် အိၣ်ယဲၢ်ပျီဃုပျီတဒူၣ်န့ၣ် တဲဝဲဒၣ် Russia အတၢ်ဒီသဒၢ ကလံၤကျါ အကျိဖးဒိၣ်တခါန့ၣ် တဲဝဲဒၣ် ခးလီၤတဲာ်ဝဲဒၣ်ကဘီယူၤဖဲမဟါတဘ့ၣ်, ကဘီယူၤတဘ့ၣ်န့ၣ် မ့ၢ်ဝဲဒၣ် Su-35 ဒီးကဘီယူၤဝဲအံၤန့ၣ် တဲဝဲဒၣ် လၢအခးလီၤတဲာ်ဝဲဒၣ်န့ၣ် တမ့ၢ် Ukraine အကဘီယူၤဘၣ်, တမ့ၢ်အဒုၣ်အဒါကဘီယူၤဘၣ်, တဲဝဲဒၣ်ကဒဲကဒဲအကဘီယူၤလီၤ. တဲဝဲ Su-35 တဘ့ၣ်အံၤန့ၣ် မ့ၢ်ဝဲဒၣ် Russia အကဘီဒုးသုးလီၤ. အဃိသတးဒီးန့ၣ် အကျိဖးဒိၣ်လၢဒီသဒၢ မူကပိာ်လိၤ ဒ်သိးဒီးကခးလီၤတဲာ်ဝဲဒၣ် အဒုၣ်အဒါကဘီယူၤအကျိဖးဒိၣ်တခါအံၤ အလဲၤခးလီၤတဲာ်ဘၣ်ကဒီးဝဲဒၣ် အကစၢ်ထံကစၢ်ကီၢ်အကဘီယူၤ Su-35 န့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးဒီးတၢ်တခါအံၤ မၤတဘၣ်ဘၣ် ယဆိကမိၣ်သး အကျိဖးဒိၣ်ဒီသဒၢမူကပိာ်လိၤတခါန့ၣ် အခိၣ်နူာ်ဘၣ်ဒိလံ ယဆိကမိၣ် တယာ်က့ၤဝဲဒၣ်တဘၣ်လၢၤဘၣ် မ့ၢ်အဒုၣ်ဒါကဘီယူၤဖဲလဲၣ်တဘ့ၣ်လဲၣ် မ့ၢ်အကစၢ်ကဘီယူၤဖဲလဲၣ်တဘ့ၣ်လဲၣ် တယာ်ဝဲဒၣ်တဘၣ်လၢၤဘၣ် လၢ Su-35 ပၢၢ်ထီၣ်န့ၣ်ဒီး အဝဲတဂၢၢ်ဆၢဝဲတပျၢ်ဃီလဲၣ် လၢန့ၣ်တဘ့ၣ်န့ၣ် လီၤပဲသီဒီး ကွၢ်က့ၤဝဲဒၣ်ဒီး တၢ်တမ့ၢ်တၢ်ဂ့ၤ ကဒဲကဒဲကဘီယူၤလီၤ တဲဝဲဒၣ် လီၤတဲာ်ဝဲဒၣ်သွါကလာ်သုဘၣ်န့ၣ်လီၤ. အဝဲန့ၣ် ဘၣ်ဃးဒီး Russia အတၢ်ဘၣ်ဒိဘၣ်ထံးကဲထီၣ်ကဒီးအသးတဘျီ အဝဲအံၤန့ၣ် တမ့ၢ်လၢ Ukraine မၤအီၤဘၣ် အကျိဖးဒိၣ် ကဒဲကဒဲဒၣ်ဝဲဒီးအကဘီယူၤ ယါလီၤအသးဒီးလီၤတဲာ်န့ၣ်လီၤ. အနီၢ်ကီၢ်န့ၣ် အိၣ်ဒီးပှၤမၤနီၣ်မၤဃါတၢ်တဂၤ ယဟးဃုက့ၤတဘၣ်လၢၤဘၣ်နီၤ ယကွၢ်တလၢကွံာ်မုၢ်ကီၢ်လၢ X အပူၤ အဝဲမၤနီၣ်ဃာ်ဝဲဒၣ်ဘၣ်ဃးဒီး Russia အကဘီယူၤလၢအခးတၢ်ဝံၤဘျီန့ၣ်ဒီး ဘၣ်ကဒါက့ၤအကဒဲကဒဲ ဝံၤဘျီန့ၣ်ဒီး ဘၣ်ဘျီဘျီအကျိဖးဒိၣ်န့ၣ် ခးလီၤကဒါက့ၤအကစၢ်ကီၢ်ပူၤကန့ၣ်အိၣ်က့ၤ တဲဝဲဒၣ် အဃိသတးဒီးန့ၣ် တဲဝဲဒၣ်ကဲထီၣ်အသးအဘျီတစှၤလံဘၣ် Russia ဘၣ်ဒိဘၣ်ထံးအကဘီယူၤလၢ အကျိဖးဒိၣ်ဒီသဒၢမူကပိာ်လိၤအတၢ်ခးလီၤတဲာ်ဝဲဒၣ်အံၤန့ၣ် အဝဲအံၤန့ၣ် တဲဝဲတမ့ၢ်အတိခိၣ်ကတၢၢ်တဘျီဘၣ် လၢအပူၤကွံာ်န့ၣ် တစှၤဘျီလံဘၣ် ခးလီၤတဲာ်ကဒါက့ၤအကဘီယူၤကဒဲကဒဲဒ်အံၤန့ၣ် အဝဲကွဲးဃာ်မၤနီၣ်မၤဃါဃာ်ဝဲဒၣ်မ့ၢ်ပှဲၤဘျီလဲၣ်ဃီန့ၣ် ယဟးဃုက့ၤတဘၣ်လၢၤဘၣ်အဃိ ယဟဲတဲပၠးဂ့ၤတံၤသကိးသ့ၣ်တဖၣ်တသ့လၢၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါ လၢမုၢ်တဂီၤညါအံၤ အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ ဒီးမ့ၢ်တၢ်ကစီၣ်ခံခါလၢ video တခါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.